စံးဘျုးစံးဖှိၣ်က့ၤ တံၤသကိးခိၣ်နၢ်သရၣ်သမါ လၢအမၤစၢၤတၢ် အမၤစၢၤမုာ်မဲဖိဃဲနီၤ, လၢယမၤဒီး Facebook fundraising တခါန့ၣ် တၢ်တိစၢၤမၤစၢၤဒီး ယဟ့ၣ်လီၤတၢ်လီၢ်တဘျုးတီၤညါ, ဒီးန့ၢ်တၢ်လီၢ်တဘျုးတီၤညါ လၢပပှၤကလုာ်ဘၣ်ကီဘၣ်ခဲအဂီၢ်, ဘၣ်ဆၣ်န့ၣ် တနီၤနီၤန့ၣ် တန့ၢ်တၢ်ဂီၤဘၣ်, ဒီးပသ့ၣ်ညါလၢပှၤဟ့ၣ်တၢ်ကိးဂၤဒဲးန့ၣ် သးအိၣ်ဟ့ၣ်တၢ်လီၤ. အဃိန့ၣ်ဒီးအဝဲယၤ ယမ့ၢ်စ့ၢ်ကီး ပျံၤတဘိလၢအိၣ်တၢ်ဘၢၣ်စၢၤဒီးဂုာ်ကျဲးစၢးဃု အဝဲဒၣ်တံၤဖိသကိးဖိလိၣ်ပတၢ်မၤစၢၤနီၢ်နီၢ်, ဒီးနးကျံပှၤတၢၢ်, အဃိန့ၣ်ဒီး တၢ်မၤစၢၤလၢပမၤဝဲဒၣ် Facebook fundraising န့ၣ် ယတၢ်ကကျိးဝဲဒၣ်လၢ လါမးၡး လါမးပှဲၤသီလဲၣ် 6 သီဘၣ်န့ၣ်, အဃိန့ၣ် တံၤဖိသကိးဖိလၢမ့ၢ်အဲၣ်ဒိးမၤစၢၤဒ် မုၣ်ကမဲဖိဃဲ ပဘၣ်ဆူးဘၣ်ဆါဘၣ်နးဘၣ်ဖှီၣ်န့ၣ် သုမၤစၢၤသ့, ဖဲသုတၢ်သးအိၣ်သုမၤစၢၤသ့ လၢ Facebook fundraising, ဒီးလၢပတၢ်မၤစၢၤတစဲးတမှဲၤတဆံးတက့ၢ်လၢပမၤစၢၤတ့ၢ်လံ, ဒီးတနီၤနီၤန့ၣ် ပဟ့ၣ်လၢထံလီၢ်ကီၢ်ပူၤ တနီၤနီၤလၢတၢ်ကိးပူၤနီၢ်ဆါဆွံလီၤ. ဒီးတနီၤနီၤန့ၣ် ပသ့ၣ်ညါဘၣ်ဖိမုၣ်ဖိခွါသူၣ်စၢ်သးဘီၣ်တနီၤနီၤန့ၣ် အီၣ်မးတအိၣ်ဘၣ် ဒီးနနၢ်ဟူဘၣ်တၢ်ကါန့ၣ်ဒီး နမၤတသ့မၤတဘၣ်ဘၣ်. အဃိန့ၣ်ဒီး ယမၤတၢ်တဂၤတသ့ မၤဒီးတမူတကိး, အဃိဒီးတမူတကိးသူၣ်ဂ့ၤသးဝါသ့ၣ်တဖၣ် donation တၢ်က့ၤ မၤစၢၤတၢ်က့ၤအဃိန့ၣ် တၢ်ခဲလၢာ်န့ၣ် ဒီးတၢ်လၢပန့ၢ်တၢ်ဂီၤသ့ၣ်တဖၣ် ပကပျးသု, ဒီးမ့မ့ၢ်လၢအအိၣ်လၢတၢ်ကိးဆူၣ်အံၤကျါဒီး ပမၤတသ့ဘၣ်. အံၤကျါန့ၣ်ဒီး အိၣ်ဒၣ်လၢ telephone ဒီးဟ့ၣ်မၤစၢၤလၢ သုတၢ်ဟ့ၣ်တၢ်မၤစၢၤ, တၢ်မၤစၢၤလၢဖျါဝဲအံၤန့ၣ် တမ့ၢ်ထဲယၤတဂၤဘၣ်. မ့ၢ်ဝဲဒၣ်ပတံၤဖိသကိးဖိလၢသူၣ်ဂ့ၤသးဝါသ့ၣ်တဖၣ်လၢသုဟ့ၣ်ဂီၤသု စုစ့စုထွဲအတၢ်ဟ့ၣ်စံးဖိသ့ၣ်တဖၣ်တုၤ, အဃိန့ၣ်သုတၢ်မၤစၢၤသ့ၣ်တဖၣ်န့ၣ် တုၤလီၤဝဲ, ဒီးကဲဘျုးဝဲ, ဒီးပဟ့ၣ်ဘၣ် ပတံၤဖိသကိးဖိလၢလိၣ်ပတၢ်မၤစၢၤ ပဟ့ၣ်မၤစၢၤဘၣ်, အဃိပသးမုာ်လီၤ. ပထံၣ်ဘၣ်ဒီးပသးမုာ်လီၤ. ဒီးပှၤကတိၤ ပှၤလၢအဒိးန့ၢ်တၢ်မၤစၢၤသ့ၣ်တဖၣ်မ့ၢ်ဒၣ်ပပှၤကလုာ်လီၤ ကတိၤပှၤကညီကျိာ်ပံၤပံၤလီၤ. အဃိယကပာ်လီၤ, ဒီးယကပာ်လီၤဃုာ်စ့ၢ်ကီးတဘျီဃီဃုာ်ဒီးအဝဲ ပသရၣ်မုၣ်စူၤဖါ သရၣ်နါတဖိ သရၣ်ဖိလါသ့ၣ်တဖၣ် လၢဟ့ၣ်မၤစၢၤစ့ၢ်ကီးတၢ်ပပှၤကလုာ်ဘၣ်ကီဘၣ်ခဲလၢကရံၣ်နံၣ်တကပၤ ဒီးလဲၤထံၣ်လိာ်သးဒီးပသုးခိၣ်ဘိဘံထူသ့ၣ်မတၤ တၢ်အိၣ်သးခဲလၢာ်ခဲဆ့န့ၣ် ပာ်လီၤဃုာ်စ့ၢ်ကီးဖဲန့ၣ်တက့ၢ်. ဒီးလီၤဆီဒၣ်ယစံးဘျုးတံၤဖိသကိးဖိလၢ donation လၢ Facebook သ့ၣ်တဖၣ် တၢ်တိစၢၤမၤစၢၤလၢပမၤစၢၤန့ၣ် သုဆှၢလီၤန့ၣ် တလဲၤဝဲတၢ်လီၢ်တတီၤဘၣ်, လဲၤဝဲတၢ်လီၢ်လၢသုးက့မ့ၢ်တဝာ်နွံဘ့ၣ်လၢၤဘၣ်ဆၣ်န့ၣ်န့ၣ် ဖဲအဝၤတလီၢ် ဖဲအတုၤလီၢ်ဒီးအနးလီၢ်ဒီး သ့ၣ်ညါလၢတုၤဂ့ၤဂ့ၤဘၣ်ဘၣ်လီၤ. အဃိန့ၣ်တၢ်လၢ သုမၤစၢၤတၢ်န့ၣ် သုကွၢ်က့ၤသုတၢ်တိစၢၤမၤစၢၤ ဒီးယဆိကမိၣ်လၢသုကသူၣ်မုာ်သးမုာ် တသ့ဖဲအသ့စ့ၢ်ကီးန့ၣ်လီၤ. တၢ်ဘျုး. ပသရၣ်ကၠီအူကွဲၤခါန့ၣ် မၤဘၣ်မၤ စံးဘျုးစံးဖှိၣ်ဟ့ၣ်လီၤယဖိ တၢ်လၢအဘၣ်ဒိဘၣ်ထံးဘၣ်ကိၢ်သွးခါန့ၣ် မၤစၢၤယၤလၢ တၢ်စ့ဘၣ်ခံဘၣ်ခါန့ၣ် ယဖိလံၤယသးခုဒိၣ်မး တၢ်ဘျုးလၢ သရၣ်ကၠီအူကွဲၤ တၢ်ဘျုးဒိၣ်မးလီၤ. ဒီပုၢ်ဝဲၢ်လၢမၤစၢၤအီၤလၢ ယဖိမုၣ်ဂၤအိၣ်တဆူၣ်အိၣ်ချ့ဧါ, အဃိ သးခုစံးဘျုးဘၣ်အီၤဒိၣ်မး, နီၢ်ကစၢ်ဒၣ်ဝဲယတၢ်အိၣ်တၢ်ဂ့ၢ်ဘၣ်, ဒီပုၢ်ဝဲၢ်ပမၤစၢၤယၤ ယတဘၣ်စံးဘျုးပှၤညီလၢ ပှၤညီလၢမၤစၢၤယၤလီၤ, တဲဘၣ်ယၤ လၢမၤစၢၤယၤဒ်ဒီး အိၣ်ဆူၣ်အိၣ်ချ့မၤန့ၢ်အီၤကဲ ပူၤဒုၣ်ပူၤဒါအိၣ်မုာ် မ့ၢ်လၢအီလၢဝံၣ်ယဲ, နီၢ်ကစၢ်ဒၣ်ဝဲနာ်က့ၤ ထူဖးယထူဘၣ်ယလဲၣ် ယတဲဘၣ်ယ နကစံးဘျုးပှၤလၢအမၤစၢၤ, အီၣ်ဘၣ်တၢ်ဘျုးဒီးဖိလံၤဒီး အီၣ်ဘၣ်ဝဲစုလီၢ်ခီၣ်ခိၣ်ဒီးကစၢ်မၤတကဲဘၣ်ကဲဒီး ဆူၣ်ဂ့ၤဆူၣ်ဝါဝဲကိးဒံကိးဂၤဒဲး ဒီး နဒၣ်ဒီးနဘၣ်တဲယသၢဒီး နကၠီဃာ်လံဒဲးလၢကဲအိၣ်, ဝဲတဟါညါအံၤ ပဟဲဟ့ၣ်တံၢ်အတမၤဘူလၢကၠီတဂၤ အဝဲဒၣ်မၤစၢၤဝဲမးနီၤ, ခဲအံၤန့ၣ် ပဟဲဒိးန့ၢ်တၢ်ဂီၤဝံၤလံ, ဒီးပစံးဘျုးဘၣ် ဒီးဖံဒီးမါကိးဂၤဒဲးနီၤ, မ်ကအိၣ်ဆူၣ်အိၣ်ချ့ မၤခဲလၢာ်ကၠီ, အိၣ်ဆူၣ်အိၣ်ချ့ မၤသ့အီၤဒီး အီၣ်လဲၤခံလဲၤခံဒီးကန့ၢ်အီၤဒီးဝဲဒၣ် ယၤ တမၤဘူအံၤ ယစံးဘျုးနၤဒိၣ်မးလီၤ. မ်ယွၤဆိၣ်ဂ့ၤနၤတက့ၢ်. ဒီးနဟံၣ်ဖိဃီဖိတက့ၢ်. ဟံၣ်ဖိဃီဖိတက့ၢ်. ယဆၢဂ့ၤနၤ လၢခရံာ်အမံၤ. မ့ၢ်တဂၤလၢကဟဲက့ၤအိၣ်သကိးပှၤလဲၣ်. ကဲ, ခဲဖဲပှၤကၠီၤလီၤတၢ်ဖိတၢ်လံၤအဆၢကတီၢ်မ့ၢ်နီၤ, ပကဟဲက့ၤကဒါက့ၤလၢပသရၣ်နၢ်ထိၣ်ဖိဒီးပတံၤသုးခိၣ်ဘံထူအအိၣ်မ့ၢ်နီၤ. တၢ်ဖိတၢ်လံၤက့ၤ ခဲခဲအံၤန့ၣ်န့ၣ် ခဲခဲအံၤန့ၣ် ပဟဲတုၤဝဲဒၣ်လၢ သုးခိၣ်ဘံထူအအိၣ်မ့ၢ်နီၤ, အဝဲဒိၣ်တၢ်လီၤအဲၣ်လီၤကွံမး မ့ၢ်ညၣ်သူတစဲးဖိနီၤ. အဝဲဒၣ်ပဟဲတုၤလၢအအိၣ်ဘၣ်ဒ်န့ၣ် တၢ်ဖိတၢ်လံၤဒီးပကပာ်လီၤဖဲဖဲအံၤ ဒီးပကတဲသကိးကဒါက့ၤလၢ ပကဘၣ်ဆှၢဒ်လဲၣ် ပကဆှၢဒ်လဲၣ် ပကမၤဒ်လဲၣ်အဂ့ၢ်အကျိၤဒီး ပကတဲသကိးလီၤက့ၤသး, ဒီးပပျးသု video ကသ့တုၤဖဲဖဲအံၤ ဒီးဆူညါဒ်ပအဲၣ်ဒိးတဲသုလၢ ခီပညီတၢ်လဲၤကျဲဆူညါဟီဒ်န့ၣ်န့ၣ် ပအၢၣ်လီၤသုတမံၤလီၤလၢတၢ်ဖိတၢ်လံၤန့ၣ် တုၤဂ့ၤဂ့ၤလီၤ, ကတုၤဂ့ၤဂ့ၤမ့ၢ်နီၤ, ဒီးပကပိာ်ထွဲက့ၤခံလၢလီၢ်ခံမ့ၢ်နီၤ. အဝဲန့ၣ်တဆီမ့ၢ်နီၤ. ခဲခဲအံၤဒ်န့ၣ် ပအဲၣ်ဒိးလၢပသရၣ်နၢ်ထိၣ်ဖိ ကကတိၤစံးဘျုးက့ၤပှၤလၢအဆီၣ်ထွဲမၤစၢၤတၢ်သ့ၣ်တဖၣ်ခဲလၢာ်မ့ၢ်နီၤ. ဘၣ်ဒ်န့ၣ် ပှၤဆီၣ်ထွဲမၤစၢၤတၢ်န့ၣ် အိၣ်ဝဲဒၣ်လၢယိၤကီၢ်, လၢကီၢ်ချၢ, လၢဒဲကဝီၤပူၤမ့ၢ်နီၤ, အိၣ်ဃုာ်ခဲလၢာ်လီၤနီၤ. ဟဲခီဖျိဝဲလၢယအိၣ်, သရၣ်နၢ်ထိၣ်ဖိအိၣ်, သရၣ်ဖိလါအိၣ်မ့ၢ်နီၤ. အဝဲန့ၣ်န့ၣ် မ့ၢ်တၢ်ဒုးသ့ၣ်ညါက့ၤပဒီပုၢ်ဝဲၢ်သ့ၣ်တဖၣ်မ့ၢ်နီၤ. လၢမုၢ်ဆါနံၤယၤဒ် သးခုဒီးပစံးဘျုးဘၣ်ဝဲဒၣ် ပပှၤလုၢ်ပှၤကညီလၢရၤလီၤပချၢဒီဖျၢၣ်နီၤ, ဒီးလီၤဆီလၢအိၣ်လၢကီၢ်ချၢသ့ၣ်တဖၣ်, ပထံၣ်ဘၣ်သုတၢ်အဲၣ်တၢ်ကွံန့ၣ် လၢပှၤလုၢ်ပှၤကညီအဂီၢ်န့ၣ် လၢလၢပှဲၤပှဲၤလီၤနီၤ. ပထံၣ်ဘၣ်လၢတၢ်အိၣ်ဖှိၣ်လၢ ကီၢ်ချၢ န့ၣ် တဖုခံဖုလၢဆှၢလီၤစၢလၢပအိၣ်န့ၣ်, ဒီးဆှၢလီၤဝဲဒၣ်လၢ IDP အဂီၢ်န့ၣ် ပကျဲးစၢးပှဲၤ တနံၤညါပဟဲတီဝဲဒၣ်ကါစဲးဘ့ၣ်နီၤ, စဲးဘ့ၣ်န့ၣ်ပှဲၤက့ၤလီၤ. အဃိန့ၣ်မ့ၢ်လၢတၢ်ဘျုးတၢ်ဆိၣ်ဂ့ၤဒီးပစံးဘျုးဘၣ်သုဒိၣ်မး, စံးဘျုးဘၣ်သုတလၢနီတစဲး, စံးဘျုးဒၣ်လၢသူၣ်လၢသးနီၢ်နီၢ်လီၤနီၤ. ဒီးလၢန့ၣ်မဲာ်ညါဒ်ယတဲန့ၣ်လီၤ, ဒီးသးခုစံးဘျုး သုးခိၣ်ဘံထူလၢပဟဲအီၤလၢဟံၣ်န့ၣ် တူၢ်လိာ်ခီၣ်ဆိပှၤလၢလၢပှဲၤပှဲၤလီၤ, ဒီးပသးခုစံးဘျုးအီၤဒိၣ်မး. အဃိန့ၣ်လၢပတၢ်မုၢ်လၢ် ပဖီတၢၢ်န့ၣ် ပဂုာ်ကျဲးစၢးကတုၤဘၣ်ချ့ချ့နီၤ, န့ၣ်ပတၢ်လိၣ်ဘၣ်ဆၢပှၤတၢၢ်လီၤ. လၢန့ၣ်မဲာ်ညါဒ် သုးခိၣ်ဘံထူတဲဒၣ် တၢ်ဒုးတဘျီညါကဒုးမ့ၢ်လၢခံတဘျီလီၤ လၢထူတဘျီလီၤ. အဃိန့ၣ် ပဆၢမုၢ်လၢ်လၢ ကမ့ၢ်တၢ် สุดท้าย สุดท้าย မး လၢတလါညါ လၢန့ၣ်မဲာ်ညါပန့ၢ်ဘၣ် ပထံပကီၢ်ချ့ချ့န့ၣ်လီၤ. န့ၣ်မ့ၢ်တၢ် ဆၢမုၢ်လၢ် ဒီးလၢန့ၣ်မဲာ်ညါစံးဘျုးစံးဖှိၣ်ဘၣ်သုကိးနီၢ်ဂၤဒဲးလၢသုတၢ်မၤတၢ် သုဟ့ၣ်လီၤသုသးသုမၤစၢၤတၢ်န့ၣ်, ပဆၢမုၢ်လၢ်လၢယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးလၢတၢ်ဟ့ၣ်စ့ၢ်ကီး ယွၤကဆိၣ်ဂ့ၤနၤအါဒံးလီၤ. အန့ၣ်မ့ၢ်တၢ်ဆၢဂ့ၤဘၣ် ဆၢဂ့ၤဘၣ်သုကိးနီၢ်ဂၤဒဲးန့ၣ်လီၤ. တၢ်ဘျုး တၢ်ဘျုးမ့ၢ်နီၤ. ခဲခဲအံၤန့ၣ်န့ၣ် ပကဟ့ၣ်လီၤတၢ်ဆၢကတီၢ်မ့ၢ်နီၤ, ခွဲးကယၤဘၣ်မ့ၢ်နီၤ လၢပတံၤအစုပူၤမ့ၢ်နီၤ, ပကမၢပတံၤအဝဲလၢပဒီပုၢ်ဝဲၢ်ဆၣ်ဂီၤဆၣ်ဝါခၢၣ်စးမ့ၢ်နီၤ, အဝဲကကတိၤစံးဘျုးက့ၤတၢ် ဘၣ်ဒီးတဘျီဃီန့ၣ်န့ၣ် မ့ၢ်အဲၣ်ဒိးတဲတၢ်မ့ၢ် ကွၢ်ဖဲသးစီဆှံထီၣ်ဘၣ်မ့ၢ်နီၤ, တဲဝဲသ့လီၤမ့ၢ်နီၤ. မ့ၢ် စံးဘျုးစံးဖှိၣ်အဒိၣ်အအါလီၤမ့ၢ်နီၤ, ခီဖျိလၢပ KTG အခိၣ် အကရၢခိၣ်, ဘၣ်မနုၤန့ၣ် အဝဲန့ၣ်ကဲခၢၣ်စးလၢ တၢ်ဘူၣ်တၢ်ဘါကရၢသ့ၣ်တဖၣ်, ထံဂုၤကီၢ်ဂၤသ့ၣ်တဖၣ် လၢတၢ်မၤစၢၤအဖီခိၣ်ဒီး အဝဲကဲခၢၣ်စးဒီးတနံၤန့ၣ် ကဲဆၢတၢ်မၤစၢၤသ့ၣ်တဖၣ် ကါယဲၢ်ဘ့ၣ်နီၤ, အဃိန့ၣ် မ့ၢ်ဒၣ်တၢ်စံးဘျုးစံးဖှိၣ်လၢအဒိၣ်အအါတကါဘၣ်, KTG အတၢ်ပာ်သး ပတဲလီၤ policy အသနူန့ၣ်နီၤ, န့ၣ်အိၣ်ဒ်လဲၣ်န့ၣ်, ဒ်သိးလၢပကရၢခိၣ်န့ၣ် ပာ်ဖျါထီၣ် အဖီခိၣ်န့ၣ်ဒီး ယသူၣ်မံဒီးယသးမုာ်, ယန့ၢ်ဂံၢ်န့ၢ်ဘါယဲ, ယခီၣ်န့ၣ်ဒိၣ်ဒီးဖးဒိၣ်ယါ, အဃိန့ၣ် ယအဲၣ်ဒိးတဲလၢ တၢ်ဒုးခဲအံၤန့ၣ် ကဘၣ်မ့ၢ်တၢ်ဒုးလၢခံကတၢၢ်ဘၣ်, ကပကလုာ်ဒူၣ်ခဲလၢာ်ဆဲ မ့ၢ်ဃူမ့ၢ်ဖိးန့ၣ်တယံာ်ဘၣ်, တၢ်မၤန့ၣ်ဖျါထီၣ်လီၤ. အဃိန့ၣ်ဒီး ကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ကရၢကရိသ့ၣ်တဖၣ်လၢအမၤစၢၤတလံၤ, ဆူညါခီလၢအလီၢ်ကျဲမ့ၢ်အိၣ်မ့ၢ်သ့မး, တၢ်မၤစၢၤဒ်ပလိၣ်, ဘၣ်မနုၤလဲၣ် လၢပကရံၣ်နံၣ် ကီၢ်ပူၤဒီးအဝဲတၢ်ဟူးတၢ်ဂဲၤအဖီခိၣ်န့ၣ်ဒီး ပထံဖိကီၢ်ဖိပှၤဘၣ်ကီဘၣ်ခဲန့ၣ် အိၣ်လၢခံကလီၢ်ဘျဲၣ်ညါလီၤ, ခံနံၣ်ဟါဖျိ လၢကရၢကရိအတၢ်ကွၢ်ထွဲအခံန့ၣ်ဒီး ပအိၣ်ဒီး IDP န့ၣ်ယဲၢ်ခါ, လၢထံဆၢကီၢ်ဆၢန့ၣ်တခါ, နာ်က့ဆူမဲာ်ညါန့ၣ် တၢ်ကကဲထီၣ်အဂီၢ်န့ၣ် ပကတီၤပာ်လၢ IDP အဂီၢ်န့ၣ် တၢ်လီၢ်တၢ်ကျဲန့ၣ်အိၣ်စ့ၢ်ကီး, အဃိန့ၣ် တၢ်လိၣ်အါကတၢၢ်န့ၣ် တၢ်အီၣ်တၢ်အီလီၤမ့ၢ်နီၤ, တၢ်အီၣ်တၢ်အီအိၣ်ဒီး တၢ်အိၣ်ဆူၣ်အိၣ်ချ့ လၢအဆၢကတီၢ်ဖီခိၣ်ဒီး တၢ်ကူၣ်သ့ကူၣ်ဘၣ်န့ၣ် ပသးပ့ၤနီၣ်တသ့ဘၣ်, ပလီၢ်ကီ တၢ်ကူၣ်သ့ကူၣ်ဘၣ်ယဲ ဒ်သိးလၢဖိဒံဖိသၣ်ယဲကနၢ်ပှဲၤဒၣ်အဂီၢ်, ကဆှၢန့ၢ်တၢ်လိၣ်လၢ ကရၢကရိအဂီၢ်မ့ၢ်ဂ့ၤ ထံဖိကီၢ်ဖိအဂီၢ်မ့ၢ်ဂ့ၤနီၤ, တၢ်ဘျုးဒိၣ်မး. မ့ၢ်တၢ်ဘျုးမ့ၢ်နီၤ, ယွၤဆိၣ်ဂ့ၤသုကိးဂၤဒဲးမ့ၢ်နီၤ, ယွၤဆိၣ်ဂ့ၤက့ၤပတံၤ ဒီးပသရၣ်နၢ်ထၢဖိမ့ၢ်နီၤ, ယကကိးလၢတံၤဒီး ယကွၢ်မဲာ်သၣ်ခံဘ့ၣ်ဒီး လီၤဂာ်ဒ်တရၢဃီဘၣ်ယၤလီၤ, ယကိးလၢဂၤလၢတံၤဂၤ ယဘၣ်ကိးလၢတံၤက့မ့ၢ်နီၤ, ယကဲပကက့ၤကဒါက့ၤလၢပှၤကၠီၤလီၤတၢ်ဖိတၢ်လံၤနီၤ, ပကပျဲဝဲသ့ၣ်တဲပကပာ်စၢၤတၢ်, တၢ်ပ့ၤနီၣ်ထၢဒုးဝံတၢ်, ช่วยหน่อย ไม่ได้เปิด เขาเปิดเองเนี่ย ဘၣ်လဲၣ်ညါ ဖဲလဲၣ်ယကွၢ်ကွၢ်, ဒိဒ်လဲၣ်, မ့ၢ် ပဆိကမိၣ်မ့ၢ်နီၤ, ပဆိကမိၣ်လၢပကဒိဃာ်ဝဲဒၣ် video တၢ်ဖိတၢ်လံၤဒုးအိၣ်ဒံး အိၣ်ဒံးကါတခိၣ်ခံခိၣ်ဒံးမ့ၢ်နီၤ, လၢလီၤတဝံၤဒံးဘၣ်မ့ၢ်နီၤ. အဝဲဒၣ်သနာ်က့လၢလီၤစၢၤခဲအံၤဒ်န့ၣ် ပမ့ၢ်လီၤ video မ့ၢ်ထီတလၢ ပဘၣ်ယိၣ်လၢပဒီပုၢ်ဝဲၢ်သ့ၣ်တဖၣ်ကွၢ်ဝဲတကဲဘၣ်မ့ၢ်နီၤ, ကအိၣ်ဒီးမးမး ညါဒၢဃုသး အကါအိၣ်ဒံးမ့ၢ်နီၤ, လၢပကဘၣ်လီၤမ့ၢ်နီၤ. လၢလီၤစၢၤခဲန့ၣ် ပကလီၤပာ်ပဝဲအံၤ ပကထံၣ်သကိးထံၣ်လီၤက့ၤသးလၢလီၢ်ခံ ဒီးပကဒိပာ်န့ၢ်က့ၤသုတၢ်ဂီၤမ့ၢ်နီၤ. ပကဒိပာ်တၢ်ဂီၤမ့ၢ်နီၤ, ဒီးပဒီပုၢ်ဝဲၢ်လၢအဲၣ်ဒိးထံၣ်က့ၤဝဲသ့ၣ်တဖၣ်ဒီးကိးပှၤဖိသ့လီၤနီၤ, ပကဆှၢဒုးကွၢ်က့ၤသုမ့ၢ်နီၤ. တၢ်ဘျုးတၢ်ဖှိၣ် ယွၤဆိၣ်ဂ့ၤသုကိးဂၤဒဲး.